is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 11 သီ, 2021, ဒီးပကမၤလိသကိး 1 ၡမူၤအ့လး အဆၢဒိၣ် 7 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နၤဒီးလၢမုၢ်ဆါတၢ်ဘျုးဒိၣ်မးလီၤ. ဒီးအကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသး ဒ်သိးဒီးပကမၤလိနကလုၢ်နကထါ ဒီးပကအါထီၣ်ဒီးပကတိၢ်န့ၢ်ဒီး ပကကူၣ်သ့သးဖးသးဆးလၢယွၤအကလုၢ်ကထါ ဒီးဘၣ်ဆိၣ်ဂ့ၤဆိၣ်ဝါအဂီၢ်ဒီးကစၢ်ဧၢ, ကွၢ်ကွံာ်ပှၤ, ခွဲးသိးခွဲးပျီပသး တၢ်လၢအမၤတံာ်တာ်ပှၤသ့ၣ်တဖၣ်ခဲလၢာ်ခဲဆ့ ကစၢ်ကနီၣ်ထီၣ်ဟီထီၣ်ကွံာ် တၢ်သူၣ်တမုာ်သးတမုာ်, တၢ်သူၣ်တမံသးတမံ, တၢ်သူၣ်ခံးသးနၤ, တၢ်သူၣ်ကိၢ်သးဂီၤ, တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဒီးကစၢ်ဆိၣ်ဂ့ၤက့ၤပှၤ ခီဖျိနကလုၢ်နကထါအံၤ ဒီးပကဒိးန့ၢ်ဘၣ် ယွၤအဘျုးယွၤအတၢ်ဆိၣ်ဂ့ၤ ယွၤအတၢ်ဘၣ်သူၣ်ဘၣ်သးသ့ၣ်တဖၣ် ဒီးပကအိၣ်မူမၤလၤမၤကပီၤကစၢ်သ့န့ၣ် မၤစၢၤဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 1 ၡမူၤအ့လး အဆၢဒိၣ် 7 အဆၢဖိ 1 ပလၢ 17 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တလါက့ၤတုၤပာ်စီဆှံ, ယွၤမၤစၢၤပှၤခဲကနံၣ်. အခီပညီန့ၣ် အဝဲသ့ၣ်ပာ်စီဆှံယွၤတလါဝံၤဒီး အဝဲအံၤန့ၣ်န့ၣ် ကစၢ်ယွၤမၤစၢၤ သ့ၣ်ညါဒၣ်လၢယွၤမၤစၢၤအဝဲသ့ၣ်တုၤခဲကနံၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ် လံာ်စီဆှံတဆၢလၢပသ့ၣ်ညါအါတက့ၢ်လီၤ. အဆၢဖိ 12, အဆၢဖိ 12 န့ၣ်စံးဝဲဒၣ်, ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ် ဒီးပာ်ဝဲလၢမံးစပၤ ဒီးဟံၣ်အဘၢၣ်စၢၤ, ဒီးယုၢ်ဝဲအမံၤလၢအ့းဘ့းန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. လံာ်စီဆှံတတီၤအံၤ အတၢ်မ့ၢ်တၢ်တီ အိၣ်တုၤမုၢ်မဆါတနံၤညါအံၤ, ဒီးကမ့ၢ်ဝဲတၢ်ဂၢၢ်တၢ်ကျၢၤ လၢတၢ်လီၤထူလီၤယိာ်အဂီၢ်န့ၣ်လီၤ. ကစၢ်ယွၤမၤစၢၤဒၣ်ပဝဲတနဲၣ်နဲၣ် ဖဲပအိၣ်မူခ့ခါဆၢကတီၢ်မ့ၢ်ဂ့ၤ, ဒီးဖဲပသးသမူလဲၤပူၤကွံာ်ဟီၣ်ခိၣ်ခ့ခါဆၢကတီၢ်ဒၣ်လဲာ်န့ၣ်န့ၣ်, ကစၢ်ယွၤကမ့ၢ်ဒံးဒၣ်ပှၤလၢအမၤစၢၤပှၤတုၤခဲကနံၣ်အံၤလီၤ. Thus far the Lord has helped us. တုၤခဲကနံၣ်ကစၢ်ယွၤ, ထာဝရဘုရားသည် ငါတို့ကို ယခုတိုင်အောင် မစတော်မူပြီ. လၢပသးအနံၣ်အလါပူၤ လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်လၢပလဲၤခီဖျိသ့ၣ်တဖၣ်အပူၤ လၢတၢ်သီၣ်ရူၢ်ရူၢ်သ့ၣ်တဖၣ်အပူၤန့ၣ် ကစၢ်ယွၤမၤစၢၤပှၤတုၤခဲကနံၣ်အံၤလီၤ. တၢ်ကတိၤလၢညါန့ၣ်န့ၣ် မိၢ်ပၢ်ဖံဖုမၤထါဒီးစံးဝဲဒၣ်, နဟဲဘၣ်ထံဆံၣ်လ့ကျါ, ဆ့ဝါမတၤစိာ်န့ၢ်နၤ, နဟဲဘၣ်ထံဆံၣ်လ့တီၤ, ဆ့ဝါမတၤစိာ်န့ၢ်အီၤ. ထါတယီၤန့ၣ်စံးဆၢဒီးစံးဝဲဒၣ်, ယဟဲဘၣ်ထံဆံၣ်လ့ကျါ, ဆ့ဝါပၢ်ယွၤစိာ်န့ၢ်ယၤ, ယဟဲဘၣ်ထံဆံၣ်လ့တီၤ, ဆ့ဝါပၢ်ယွၤစိာ်န့ၢ်အီၤ. အခီပညီန့ၣ် ပလုၢ်ပလၢ်လၢအဂ့ၤသ့ၣ်တဖၣ် ပတၢ်အဲၣ်တၢ်ကွံ ပတၢ်ဃူတၢ်ဖိး ပသူၣ်တအၢပသးတသီထီၣ်ဘၣ်. မ့မ့ၢ်တခီန့ၣ်ဒီး ပသူၣ်ဂ့ၤသးဝါထီၣ်လၢဟီၣ်ခိၣ်တၢ်ကီတၢ်ခဲ ပတၢ်စူၢ်တၢ်နာ် ပှၤတနီၤနီၤန့ၣ် တုၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး အဲၣ်ဒိးထီဒါကစၢ်ယွၤ ပာ်ဒ့ၣ်ပာ်ကမၣ်က့ၤကစၢ်ယွၤ ဒီးသူၣ်ဒိၣ်သးဖျိး ကူၣ်အၢကၠီၣ်သီထီၣ်က့ၤတၢ်သ့ၣ်တဖၣ်အိၣ်ဝဲ, ဒီးပဘၣ်စံးဘျုးကစၢ်ယွၤလၢကစၢ်ယွၤစိာ်န့ၢ် ပဆ့ဝါ လၢပတၢ်အိၣ်မူအတၢ်လဲၤထံဆံၣ်လ့ကျါသ့ၣ်တဖၣ်အပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ်အလၤဂၤစၢ်, အလၤဂၤစၢ် ပာ်စီဆှံ စရ့လး သယုၢ်ယွၤလံ. အဆၢဖိ 1 ဒီးအဆၢဖိ 20 လီၤ. အဝဲသ့ၣ်တဖၣ်န့ၣ် တလါစီဆှံ လဲၤတုၤဝဲဒၣ်ဆူကံရယၤယၤ, အဆၢဖိ 1 ဒီး 20, ကံရယၤယၤရံၣ် ဒီးပှၤကညီ အပှၤကညီန့ၣ် ဟဲက့ၤစိာ်ထီၣ်ယွၤအတလါ ဒီးစိာ်န့ၢ်ဝဲဆူစီၤအဘံနဒၣ်အဟံၣ်ပူၤ လၢတၢ်စိခိၣ်အလီၢ်လီၤ. ဒီးပာ်စီဆှံအဖိခွါအလၤစၢ် ဒ်သိးအပၢၤယွၤတလါန့ၣ်လီၤ. ဒီးမုၢ်တနံၤလၢတလါန့ၣ်အိၣ်ဝဲလၢကိရယၤရံၣ်အပူၤလံၤလံၤန့ၣ် တၢ်မၤအသးလၢအအိၣ်ဝဲအါနံၣ်အါသီလီၤ. အဂ့ၢ်ဒ်အံၤ, အိၣ်ဝဲအနံၣ် 20, ဒီးအံၣ်စရ့လးအပှၤဟံၣ်ဖိခဲလၢာ် သးတယုၢ်ယွၤလီၤ. အခီပညီန့ၣ်န့ၣ် လၢညါခီတလါစီဆှံအိၣ်ဝဲဒၣ်လၢၡံလိၣ် ခ့ခါဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်လုၢ်တၢ်ပာ် တနံၣ်တဘျီတနံၣ်တဘျီ လဲၤထီၣ်ဒီးမၤလုၢ်မၤပာ်တၢ်, ဒီးပှၤလုၢ်တၢ်ဒိၣ်စီၤအ့လံအိၣ်ခ့ခါဆၢကတီၢ် ခဲအံၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ထိးဘူးဝဲတဘူၣ် ကရၢကရိထီၣ်အသးဒီးတန့ၢ်အိၣ်ဝဲဒၣ်လၢဟံၣ်, စီၤအလၤစၢ် အဝဲဒၣ်ကွၢ်ထွဲဝဲ, ဒီးအိၣ်ဖဲန့ၣ်အနံၣ် 20 ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အခီပညီ သးတယုၢ်က့ၤဝဲဒၣ် တၢ်လုၢ်လီၢ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် လၢကလီၤအကျိာ်န့ၣ် တဲဒၣ်လၢ cry out လီၤ. ဒီးအဝဲသ့ၣ်တဖၣ်န့ၣ် ကိးထီၣ်ကစၢ်ယွၤ, ကရၢယံၣ် က့လးယၤရံၣ်န့ၣ်န့ၣ် အဝဲန့ၣ်န့ၣ် အိၣ်ဝဲဒၣ် ကွဲးဒၣ်လၢအနံၣ် 20, ဘၣ်ဆၣ်က့န့ၣ်ဒီး အဝဲခဲလၢာ်ခဲဆ့ ကစၢ်ယွၤအတလါစီဆှံန့ၣ်န့ၣ် တချုးဘၣ်တၢ်စိာ်က့ၤအီၤဆူ ဝ့ၢ်ယရူၤၡလ့ၣ်လၢစီၤဒၤဝံးအဆၢကတီၢ် အဝဲန့ၣ်န့ၣ် BC 1003 န့ၣ်န့ၣ် အဝဲအိၣ် 1104 နံၣ် အဝဲန့ၣ်န့ၣ် အိၣ်ဝဲဒၣ်ဖဲန့ၣ် အဃိသတးန့ၣ် ကအိၣ်ဝဲဒၣ်အနံၣ် 100, အိၣ်ခူသူၣ်ဝဲဒၣ်အနံၣ် 100, ဒီးအဝဲန့ၣ်မ့ၢ်ဝဲဒၣ်ပှၤဖလံးစတံၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အပှၤဟံၣ်ဖိခဲလၢာ်န့ၣ် သယုၢ်ယွၤလီၤ. အဆၢဒိၣ် 6 အဆၢဖိ 3 န့ၣ် စံးဝဲဒၣ်လၢပှၤဘ့းတၡ့မ့ၣ်ဖိ အစံာ်ပူၤ လၢစီၤယိၤၡူအစံာ်ပူၤန့ၣ်, ယွၤကျီကွံာ် 5700, ဒီးခဲတလါစီဆှံန့ၣ် အိၣ်ဝဲဒၣ်လၢ ပှၤဘ့းတၡ့မ့ၣ်ဖိ မ့ၢ်တၢ်ပနီၣ်လၢယွၤအိၣ်ဒီး ယွၤဆိၣ်ဂ့ၤအဝဲဒၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သယုၢ်ဘၣ်က့ၤတလါစီဆှံအတၢ်အိၣ်မူအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် ပီၢ်ယၢ်ဟဲက့ၤလုၢ်ထီၣ်ယွၤ, ယွၤဒုၣ်ဒုၣ်ဒါမၤစၢၤပှၤ, အဆၢဒိၣ် အဆၢဖိ 3 ပလၢ 12 လီၤ. အဝဲအံၤန့ၣ်ဒီး တုၤမ့ၢ်တလါစီဆှံက့ၤတုၤဒီး အဝဲစီၤၡမူၤအ့လး အဝဲဒၣ်ကျဲၤက့ၤတၢ် လၢဘၣ်ဃးဒီးတၢ်ကမူထီၣ်ဂဲၤထီၣ်က့ၤ ဒီးပကိးလၢ revival မ့ၢ်ဂ့ၤ, renewal မ့ၢ်ဂ့ၤ, revitalization မ့ၢ်ဂ့ၤ, awakening သ့ၣ်တဖၣ် အဝဲန့ၣ် တၢ်မူထီၣ်ဂဲၤထီၣ်က့ၤကအိၣ်အဂီၢ်န့ၣ် အဝဲန့ၣ်ပှၤလုၢ်တၢ်အဒိၣ် စီၤၡမူၤအ့လး အဝဲဒၣ်သုးတၢ်ကျဲၤတၢ်အံၤန့ၣ်လီၤ. အဆၢဖိ 3 ပလၢ 12 လီၤ. အဝဲန့ၣ် ပီၢ်ယၢ်ဟဲက့ၤလုၢ်ထီၣ်ယွၤ, ယွၤဒုၣ်ဒုၣ်ဒါမၤစၢၤပှၤအံၤန့ၣ်လီၤ. စီၤၡမူၤအ့လးကတိၤတၢ်ဒီးအံၣ်စရ့လးပှၤဟံၣ်ဖိခဲလၢာ်ဒီးစံးဝဲဒၣ်, သုမ့ၢ်ဟဲက့ၤကဒါဆူယွၤအအိၣ်လၢသုဒၣ်ဒီဖျၢၣ်ညါ, သုကွံာ်ပှၤတခီဘီမုၢ်ဖိအကစၢ် အၤၡတြိး လၢသုအိၣ်တက့ၢ်. ဒီးသုသးန့ၣ် ကတဲာ်ကတီၤလၢယွၤအဂီၢ်, ဒီးမၤထဲအဝဲတဂၤဧိၤအတၢ်တက့ၢ်. ဒီးကမၤပူၤဖျဲးသုလၢပှၤဖလံးစတံဖိအစုပူၤလီၤ. အဃိသတးန့ၣ် ပဘၣ်ဟဲက့ၤကဒါက့ၤဆူကစၢ်ယွၤအအိၣ်လၢပသးဒီဖျၢၣ်ညါဒီး ကစၢ်ယွၤန့ၣ် ကဒုးတၢ်လၢပဂီၢ်အံၤန့ၣ်လီၤ. အဆၢဖိ 4 န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိသုးကွံာ်ဘၤလးတဖၣ်ဒီးအၤၡတြိး, ဒီးမၤထဲယွၤအတၢ်န့ၣ်လီၤ. အဝဲအၤၡတြိးအယွၤန့ၣ်မ့ၢ်ဝဲဒၣ် အဝဲအံၤန့ၣ်လၢပှၤဖလံးစတံဖိဘါဝဲဒၣ် အၤၡတြိးန့ၣ်န့ၣ် အဝဲမ့ၢ်ဝဲဒၣ် တၢ်အဲၣ် ဒီးတၢ်ဒုးအယွၤမုၣ်လီၤ. Goddess of both love and war. တၢ်လၢဘၤလးအယွၤန့ၣ်န့ၣ် အဝဲမ့ၢ်ဝဲဒၣ် ဟီၣ်ခိၣ်ညၣ်ထံးအယွၤ, အဝဲ god of fertility, ဒီးယွၤခံဂၤ ယွၤမုၣ်တဂၤ, အၤၡတြိးန့ၣ်မ့ၢ်ယွၤမုၣ်, ဘၤလးန့ၣ်ယွၤခွါ, ဒီးအဝဲသ့ၣ်တဖၣ်ခံဂၤန့ၣ်န့ၣ် အခီပညီန့ၣ်အိၣ်ဃုာ်, ဒီးအဝဲန့ၣ် အဝဲဆဲန့ၣ်အိၣ်ဃုာ်ဒီးအဝဲ ဟီၣ်ခိၣ်တၢ်သူတၢ်သၣ် အဝဲ sexual unity အိၣ်ဝဲတဘျီဃီန့ၣ် ဟီၣ်ခိၣ်တၢ်သူတၢ်သၣ်ဒီးအဝဲဆဲန့ၣ်န့ၣ် ပှၤဖလံးစတံဖိန့ၣ် မၤတၢ်ဝဲန့ၣ် အလုၢ်အလၢ် လၢတၢ်ကလုာ်ကလိၤ တၢ်ဖံးတၢ်ညၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤဒီး ပှၤအံၣ်စရ့လးဖိယဲန့ၣ် အဲၣ်ဒိးမၤပိာ်ထွဲတၢ်သ့ၣ်တဖၣ်န့ၣ်ဒီး အဝဲအံၤန့ၣ် စီၤၡမူၤအ့လးတဲ တၢ်ဝဲသုတဘၣ်မၤထွဲဘၣ်, သုဘၣ်သုးကွံာ်တၢ်တဖၣ်အံၤ, ဒီးလၢ Dagon, ဒါကိၣ်အီၤန့ၣ်န့ၣ် God of thunder and rain, မ့ၢ်ကစၢ်ယွၤလၢအဒုးစူၤလီၤတၢ် ဒီးလီၤသီၣ်လီၤ ဒုးစူၤလီၤတၢ်ဒီး တၢ်မုၢ်တၢ်ဘိသ့ၣ်တဖၣ်န့ၣ် မဲထီၣ်ဖးထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး စီၤၡမူၤအ့လးန့ၣ် မၢအဝဲသ့ၣ်တဖၣ်သုးကွံာ်ဝဲဒၣ် ဘၤလး ဒီးအၤၡတြိးယွၤ, ယွၤခွါယွၤမုၣ်သ့ၣ်တဖၣ်, ဒီးတၢ်ဖံးတၢ်ညၣ်ယွၤသ့ၣ်တဖၣ်ဒီး မၤထဲကစၢ်ယွၤတဂၤဧိၤတၢ်လီၤ. အဆၢဖိ 5 ဒီးဆူညါန့ၣ်စံးဝဲဒၣ်, စီၤၡမူၤအ့လးစံးဝဲဒ်အံၤ, ဒုးအိၣ်ဖှိၣ်ရိဖှိၣ်အံၣ်စရ့လးခဲလၢာ်ဆူမံးစပၤတက့ၢ်. အဝဲန့ၣ်မံးစပၤန့ၣ် အိၣ်ဝဲဒၣ်လၢယရူၤၡလ့ၣ် ဆူအနီၣ်တခီ, ကလံၤစိးတခီ 7 miles အဝဲသ့ၣ်တဖၣ်န့ၣ် အိၣ်ဝဲမံးစပၤဒီးဘါထုကဖၣ်ဖဲန့ၣ်သုဂီၢ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဆူမံးစပၤဒီးဒၢးထီၣ်ထံဒီးလူလီၤဝဲလၢယွၤအမဲာ်ညါ ဒုၣ်တၢ်အီၣ်တၢ်အီလၢမုၢ်တနံၤန့ၣ်ဒီးစံးဝဲဒၣ်, ပမၤကမၣ်ဘၣ်လံယွၤလံ. ဒီးစီၤၡမူၤအ့လးစံၣ်ညီၣ်ပှၤအံၣ်စရ့လးဖိလၢ မံးစပၤအပူၤလီၤ. ခဲအံၤတဘျီဃီန့ၣ်ဒီး တၢ်လုၢ်တၢ်ပာ်ယဲတအိၣ်လၢၤအိၣ်ဒၣ် တၢ်စံၣ်ညီၣ်ပီတ့တၢ် လၢတၢ်ကမူးတၢ်ကမၣ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဒၢးထီၣ်ထံဒီးလူလီၤဝဲ အခီပညီန့ၣ် ဟ့ၣ်လီၤအသး ဘျုးလီၤအသးလၢာ်လၢာ်ဆ့ဆ့ဆူကစၢ်ယွၤအအိၣ်ဒီးတၢ်ဒုၣ်တၢ်အီၣ်တၢ်အီန့ၣ်လီၤ. အဆၢဖိ 7 န့ၣ် ဒီးတုၤပှၤဖလ့ၡသးဖိနၢ်ဟူဝဲလၢ အံၣ်စရ့လးဖိအိၣ်ဖှိၣ်ရိဖှိၣ်ဆူမံးစပၤဒီး ပှၤဖလ့ၡသးဖိအပဒိၣ်ဖးဒိၣ်တဖၣ်လဲၤထီၣ်ဆူပှၤအံၣ်စရ့လးဖိလီၤ. ဒီးပှၤအံၣ်စရ့လးဖိနၢ်ဟူဝဲဒီး ပျံၤပှၤဖလ့ၡသးဖိန့ၣ်လီၤ. ဒီးပှၤအံၣ်စရ့လးဖိစံးဘၣ်စီၤယိၤၡူးတ့ၢ်, နကိးထီၣ်ယွၤပကစၢ်လၢပဂီၢ် ဒ်သိးအကဟုက့ၤခီၣ်က့ၤပှၤလၢဖလ့ၡသးဖိအစုန့ၣ်တဂ့ၤ. ဒီးစီၤၡမူၤအ့လးဟံးန့ၢ်သိဖိ လၢအအီၣ်နုၢ်တဒု ဒီးလုၢ်ဝဲတၢ်လုၢ်မ့ၣ်အူဒီဒုလၢယွၤအဂီၢ်, ဒီးစီၤၡမူၤအ့လးကိးထီၣ်ယွၤလၢအံၣ်စရ့လးအဂီၢ်ဒီး ယွၤကနၣ်အကလုၢ်လီၤ. ဒီးပတုၤလၢအဆၢဖိ 12 န့ၣ်, စီၤၡမူၤအ့လးလုၢ်တၢ်လုၢ်အဖၢမုၢ်ဒီးတၢ်မၤအသးလၢပှၤဖလ့ၡသးဖိသုးဘူးအသး ဒ်သိးအကဒုးတၢ်ဒီးအံၣ်စရ့လးလီၤ. ဒီးတၢ်လၢမုၢ်တနံၤန့ၣ် ယွၤမၢလီသီၣ်လၢတၢ်သီၣ်ဖးဒိၣ်ဒီးပှၤၡရ့သးဖိ လၢပှၤဖလ့ၡသးဖိအလိၤဒီးမၤဃၣ်အီၤဒီး အဝဲသ့ၣ်ဘၣ်တၢ်ကျီကွံာ်ဝဲလၢအံၣ်စရ့လးအမဲာ်ညါလီၤ. ဒီးအံၣ်စရ့လးအပှၤကညီလဲၤထီၣ်လၢမံးစပၤဒီးလူပှၤဖလ့ၡသးဖိဒီးကျီကွံာ်အီၤပၢၢ်လၢဘ့းသကၤအဖီလာ်လီၤ. ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ် ဒီးပာ်ဝဲလၢမံးစပၤဒီးဟံးအဘၢၣ်စၢၤဒီးယုၢ်ဝဲအမံၤလၢ အ့းဘ့းန့စၢ်န့ၣ်လီၤ. န့ၣ်ဒီးစံးဝဲဒၣ် ယွၤမၤစၢၤပှၤတုၤခဲကနံၣ်အံၤန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤအိၣ်ဒီးပှၤ လၢကမၤစၢၤပှၤထဲတမံၤန့ၣ် ပဘၣ်သန့ၤပသး, ပဘၣ်ဘူၣ်ထီၣ်ဘါထီၣ်, ပဘၣ်ပီၢ်ယၢ်လီၤက့ၤပသး, ဒီးပဘၣ်သန့ၤပသးလၢကစၢ်ယွၤ လုၢ်ထီၣ်ပာ်ထီၣ် ပတၢ်အိၣ်မူဆူကစၢ်ယွၤဒီးကစၢ်ယွၤကအိၣ်ဒီးပှၤ, ကဆိၣ်ဂ့ၤပှၤ ကလဲၤတၢ်ဒီးပှၤ, ဒီးလီကသီၣ်လၢဒုၣ်ဒါအဖီခိၣ်ဒီးဒုၣ်ဒါသ့ၣ်တဖၣ်န့ၣ် အခီပညီပှၤအံၣ်စရ့လးဖိန့ၣ် လူၤအီၤဒီးကျီသံကွံာ်အဝဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပီၢ်ယၢ်ဟဲက့ၤ လုၢ်ထီၣ်ယွၤ, ယွၤဒုၣ်ဒုၣ်ဒါမၤစၢၤပှၤန့ၣ်လီၤ. တၢ်မၤလိသၢမံၤတမံၤန့ၣ်မ့ၢ်ဝဲဒၣ် ဒုးန့ၢ်က့ၤစရ့လးဝ့ၢ်, မၤထီၣ်ယွၤဟံၣ်လုၢ်ဖဲန့ၣ်, ခီပညီလၢညါခီန့ၣ် တၢ်လုၢ်တၢ်ပာ်လၢယွၤအဟံၣ်ပူၤတအိၣ်ဘၣ်. ဘၣ်ဆၣ်က့န့ၣ် လၢခံန့ၣ် အဝဲသ့ၣ်ဒုးန့ၢ်က့ၤဝဲဒၣ် အံၣ်စရ့လးအဝ့ၢ်န့ၣ် ခဲလၢာ်ခဲဆ့ဒီး အဝဲသ့ၣ်မၤထီၣ်ဝဲဒၣ်တၢ်လုၢ်လီၢ်လၢယွၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပတုၤလၢ 17 န့ၣ်လီၤ. ဒီးပှၤဖလ့ၡသးဖိဃၣ်အသးဒီးတဟဲလၢၤဘၣ်ဆူ အံၣ်စရ့လးအကီၢ်အဃၢၤဘၣ်. ဒီးယွၤစုအိၣ်ဝဲလၢပှၤဖလ့ၡသးဖိအလိၤလၢစီၤၡမူၤအ့လးအမုၢ်နံၤခဲလၢာ်အတီၢ်ပူၤလီၤ. ဒီးတၢ်ဒုးန့ၢ်က့ၤအံၣ်စရ့လးအဝ့ၢ်တဖၣ်လၢပှၤဖလ့ၡသးဖိမၤန့ၢ်အီၤလၢအံၣ်စရ့လး လၢဂ့ၤကြီပၢၢ်လၢကၤသး အကီၢ်အဃၢၤတဖၣ်န့ၣ်လီၤ. အံၣ်စရ့လးမၤပူၤမၤဖျဲးဝဲလၢပှၤဖလ့ၡသး, အံၣ်စရ့လးမၤပူၤမၤဖျဲးဝဲလၢပှၤဖလ့ၡသးဖိအစုပူၤလီၤ. ဒီးအံၣ်စရ့လး, ဒီးအမိၢ်ဖိ အိၣ်ဃူအိၣ်ဖိးလိာ်သးလီၤ. ပှၤအမိၢ်ဖိယဲန့ၣ်အိၣ်ဝဲဒၣ်လၢ အခီပညီန့ၣ်န့ၣ် ယၤဒ့ၣ်အထံကျိအမုၢ်ထီၣ် လၢယရူၤၡလ့ၣ်အမုၢ်ထီၣ်လၢကလံၤစိးတခီန့ၣ်, အဝဲန့ၣ် အိၣ်ဝဲဒၣ်ဖဲန့ၣ်လီၤ. မၤဃူမၤဖိးဒီးပှၤအမိၢ်ဖိ, ဒီးစီၤၡမူၤအ့လးစံၣ်ညီၣ်အံၣ်စရ့လးတစိၤဒၣ်အီၤလီၤ. ဒီးလဲၤတရံးတၢ်တနံၤဘၣ်တနံၤဆူဘ့းသ့လး, ဒီးကံလကၤလး, ဒီးမံးစပၤ, ဒီးစံၣ်ညီၣ်ပှၤအံၣ်စရ့လးဖိအလီၢ်တဖၣ်န့ၣ်ခဲလၢာ်လီၤ. ဒီးအတၢ်ဟဲက့ၤန့ၣ်ဆူရၤမၤ, အဂ့ၢ်ဒ်အံၤ, အဟံၣ်အိၣ်ဝဲဒီးမၤထီၣ်တၢ်လုၢ်လီၢ်လၢယွၤအဂီၢ်ဖဲန့ၣ်လီၤ. ခီပညီန့ၣ်န့ၣ် စီၤၡမူၤအ့လးန့ၣ် ဘၣ်လဲၤဝ့ၤဝီၤ, ဒီးစံၣ်ညီၣ်ပီတ့တၢ်လၢ အံၣ်စရ့လးအဝ့ၢ်သ့ၣ်တဖၣ်, ဒီးလၢခံအဝဲဟဲက့ၤဆူအဝ့ၢ်ဒၣ်ဝဲ, အဟံၣ်ဒၣ်ဝဲအိၣ်ဝဲလၢရၤမၤအပူၤဒီး မၤထီၣ်တၢ်လုၢ်လီၢ်အံၤန့ၣ်လီၤ. ခီပညီန့ၣ်န့ၣ် အဝဲအံၤဒီး လိၣ်ဘၣ်ဝဲတၢ်ပၢတၢ်ဆှၢတၢ်ကဟုကယာ်အံးထွဲကွၢ်ထွဲက့ၤ, ဒီးမၤန့ၢ်က့ၤဝ့ၢ်သ့ၣ်တဖၣ်လၢဒုၣ်ဒါသ့ၣ်တဖၣ်မၤန့ၢ်အီၤ, ဒီးကအိၣ်မူဘၣ်က့ၤဝဲဒၣ်လၢတၢ်ဘံၣ်တၢ်ဘၢ, ဒီးတၢ်သူၣ်ခုသးခုဒီးတၢ်ဃူတၢ်ဖိးအပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီပုၢ်ဝဲၢ်ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤအံၣ်စရ့လးဖိသ့ၣ်တဖၣ် အိၣ်ဒီးတၢ်မၤနၢၤ မ့ၢ်လၢအဝဲသ့ၣ်တဖၣ်န့ၣ် ဃၣ်လိာ်က့ၤအသး ဘှီက့ၤအသး, ဒီးပီၢ်ယၢ်လီၤက့ၤအသး, ဒီးအိၣ်မူက့ၤ ဒီးညိကွံာ် တၢ်အၢတၢ်သီ ဒီးတၢ်ဘူၣ်တၢ်ဘါအလုၢ်အလၢ်သ့ၣ်တဖၣ် အဂုၤအဂၤသ့ၣ်တဖၣ် ဒီးနာ်ထဲကစၢ်ယွၤတဂၤအဃိသတးဒီး ကစၢ်ဧၢ ဆိၣ်ဂ့ၤက့ၤပဝဲသ့ၣ်တဖၣ်, ဒီးယွၤအိၣ်ဒီးပှၤတုၤခဲကနံၣ်အံၤ ဒီးယွၤဟ့ၣ်ပှၤတၢ်မၤနၢၤန့ၣ် ပကသ့ၣ်ညါအဂီၢ် ဒ်ပှၤအံၣ်စရ့လးဖိအသိးဒီး ပကဃၣ်လိာ်က့ၤပသးအိၣ်မူက့ၤ ဒ်တၢ်ဘၣ်ကစၢ်ယွၤအသး လၢပတၢ်အိၣ်မူအကျဲခဲလၢာ်အပူၤကသ့ဒၣ်ဝဲ မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဒုးတၢ်ယၤ ထံဖိကီၢ်ဖိဒီးကလုာ်အဂုၤအဂၤသ့ၣ်တဖၣ် ဒီးအခဲအံၤ တၢ်ကီတၢ်ခဲ တၢ်တူၢ်မုၢ်တူၢ်တၢ်သ့ၣ်တဖၣ် ဒ်အံၤဒ်ဒိၣ်ထီၣ်အဃိသတးဒီး ကစၢ်ဧၢ, ကစၢ်ကွၢ်လီၤပှၤ ကအံးထွဲကွၢ်ထွဲပှၤ, ဒီးဆိၣ်ဂ့ၤက့ၤပှၤလၢမုၢ်နံၤဒီးလၢမုၢ်နၤ, ဒီးလၢပအိၣ်တၢ်တပူၤလၢ်လၢ်န့ၣ် ပကဘူၣ်ထီၣ်ဘါထီၣ်ယွၤ လုၢ်ထီၣ်ပာ်ထီၣ်, ဒီးမၤကဆှဲကဆှီက့ၤပသး, ဒီးပတၢ်စူၢ်တၢ်နာ်ကအါထီၣ်ကဒိၣ်ထီၣ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining, thy light shall guide me in the narrow